ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ December ထီၣ် 9 သီနီၤ 2023 နံၣ်န့ၣ် ထံၣ်လိာ်သးဒီးယဝဲ ကညီတၢ်ကစီၣ်န့ၣ်လီၤ. တနံၤညါအံၤ ကတဲဘၣ်တၢ်ကစီၣ်လၢ ပဝဲဒၣ် သုးက့ဃုကလီၢ်နီၤ ဖဲမြဝတီနီၤ ရွှေကုက္ကို လီၢ်ကဝီၤ မ့ၢ်ဝဲလၢဒုၣ်ဒါသုးမီၤစိရိၤ မင်းအောင်လှိုင် စုဒုၣ်စုတီၤဖီလာ် အဝဲဒၣ်သုးခိၣ်ကီၢ်စၢ သုးခိၣ်ဒိၣ် သုးခိၣ်ချစ်သူနီၤ ဒီးအသကိးခဲလၢာ်ပှၤသၢဂၤ ပှၤကီၢ်ပယီၤဖိန့ၣ် ခဲအံၤန့ၣ် မ့ၢ်ဒၣ်လၢ Britain လၢ Europe တကပၤန့ၣ် ခဲအံၤထုးဝဲတၢ်ကလုၢ်လၢ ကဖီၣ်ဝဲနီၤ တၢ်ကစီၣ်ပာ်ဖျါနီၤ ဖီၣ်ဝဲယံာ်ဒီး အဝဲဒၣ်ကပံးဃာ်ဝဲဒၣ် အမုၢ်ကျိၤဝဲၤကွာ်မနီၤ တၢ်ကစီၣ်ပာ်ဖျါတခါဒီး ဒီးလၢယိၤဒိၣ်ကလံၤစိး NLD သ့ၣ်တဖၣ် ထီၣ်ရှဲလဲမၤပျီက့ၤဝဲဒၣ်ဒုၣ်ဒါသုးမီၤစိရိၤကိးဝဲလၢ ကုန်းကြောင်း အဝဲဒၣ်သုးကလၢၤ တၢ်စံၣ်ဖျိးထီၣ်သ့ၣ်တဖၣ်နီၤ မဟါတနံၤန့ၣ် ချုးထီၣ်ဝဲဒၣ် ဒီးခးသံဝဲဒၣ်န့ၣ် ပၣ်ဃုာ်ဒီး ကပၣ်ဃုာ်ဒီးသုးခိၣ်ဒိၣ်တဂၤဒီး ထံၣ်ဝဲလၢအတစဲးဘဲတစဲးနီၤ တၢ်ကစီၣ်ပာ်ဖျါဖဲန့ၣ် တခါဒီးနီၤ ဒီးဖဲမဟါန့ၣ် ဒုၣ်ဒါသုးမီၤစိရိၤတၢ်သံစရီသ့ၣ်တဖၣ်န့ၣ်လီၤနီၤ. တဲဝဲဒၣ်ထံဂုၤကီၢ်ဂၤဘၣ်ဃးလၢ ကညီခွဲးယာ်မနီၤ ထံဂုၤကီၢ်ဂၤဘၣ်လၢဝဲဒၣ်ကညီ ဟီၣ်ခိၣ်ဒီဖျၢၣ်ပှၤ တၢ်ခွဲးတၢ်ယာ်သ့ၣ်တဖၣ်နီၤ ဘၣ်ဃးဝဲလၢတၢ်ထုးထီၣ်ဝဲဒၣ် တၢ်ကလုၢ်သ့ၣ်တဖၣ်မနီၤ အမၤဝဲဒၣ်တၢ်အိၣ်ဖှိၣ်ပှဲၤထီၣ်ဝဲဒၣ် 75 နံၣ် ပှဲၤထီၣ်ဝဲဒၣ်န့ၣ် ဘၣ်ဃးလၢဝဲဒၣ်ကညီကီၢ်စဲၣ် သုးခိၣ်ကီၢ်စၢမ့ၢ်ဝဲဒၣ်လၢသုးခိၣ်ဒိၣ် အဝဲဒၣ် BGF သုးခိၣ်ချစ်သူနီၤ ပၣ်ဃုာ်ဝဲဒၣ်တဂၤဒီး ပှၤကီၢ်ပယီၤဖိန့ၣ် တဂၤဒီး အဝဲဒၣ်ဟု တရူးတဂၤနီၤ တရူးလၢအဝဲဟဲတ့ထီၣ်ဝဲဒၣ်ဟု ရွှေကုက္ကို အဝ့ၢ်သီ ပှၤတီခိၣ်ရိၣ်မဲတဂၤန့ၣ် ပှၤသၢဂၤန့ၣ်ခဲအံၤန့ၣ် ပှၤကပံးဃာ်ဒၣ် ပှၤကးတံၢ်ဃာ်အီၤမနီၤ ဘၣ်ဃးလၢတၢ်ဖံးတၢ်မၤသ့ၣ်တဖၣ်န့ၣ် ခဲအံၤန့ၣ် ပှၤကးတံၢ်ဝဲတၢ်ဖံးတၢ်မၤမုၢ်ကျိၤဝဲၤကွာ်ခဲလၢာ်နီၤ တၢ်ကစီၣ်ပာ်ဖျါနီၤ ကီၢ်ပယီၤအပူၤမနီၤ ခဲအံၤမ့ၢ်ဝဲဒၣ်လၢ BGF လၢဒုၣ်ဒါသုးမီၤစိရိၤစုဒုၣ်စုတီၤဖီလာ်လၢသုးခိၣ်ကီၢ်ဆၢ သုးခိၣ်ဒိၣ်စီဆံသူနီၤ ပှၤကပံးကးတံၢ်ဃာ်ဝဲဒၣ် အတၢ်ဖံးတၢ်မၤမနီၤ ဘၣ်ဃးလၢအဝဲဒၣ်အမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ခဲအံၤ ပၣ်ဃုာ်ဝဲဒၣ်ဒီး တဲလၢ ချစ်လင်းမြိုင် company director အမံၤတဂၤန့ၣ် မ့ၢ်ဝဲဒၣ်လၢ director တဂၤအမံၤလၢ စောမင်းမင်းဦး နီၤ ဒီးလၢကီၢ်ပယီၤဒၣ်ဝဲဒၣ် မြန်မာရထား company အဝဲဒၣ် အကဲဝဲဒၣ်အ share ပှၤတဂၤန့ၣ် အမံၤလၢ တရူးမီၤရဲနီၤ အမံၤလၢ ရှံကၠၣ်ကွၢ်န့ၣ် ရှံကၠၣ်ကွၢ်နီၤ တရူးမံၤမနီၤ ပှၤသၢဂၤအံၤန့ၣ် တၢ်ကဘၣ် ပံးတံၢ်ဃာ်ဝဲဒၣ်အမုၢ်ကျိၤဝဲၤကွာ်မနီၤ ကန့ၣ်အဃိန့ၣ် ဘၣ်ဃးလၢဒ် Europe ပှၤထံဒိၣ်ကီၢ်လဲၢ်သ့ၣ်တဖၣ်အသုးအဝဲဒၣ် ပှၤသ့ၣ်တဖၣ်န့ၣ် ကထုးထီၣ်ဝဲတၢ်ကလုၢ်မနီၤ ကပံးတံၢ်ဃာ်ဝဲဒၣ်ပှၤသၢဂၤအံၤ ဘၣ်ဃးလၢမုၢ်ကျိၤဝဲၤကွာ်န့ၣ်လီၤနီၤ. ဖဲမဟါတနံၤန့ၣ် ထုးထီၣ်လီၤဝဲဒၣ် အတၢ်ဖံးတၢ်မၤအသိးမနီၤ ဒ်သိးလၢကကးတံၢ်ဃာ်ဝဲဒၣ်န့ၣ် ပှၤသၢဂၤအံၤ ဘၣ်ဃးလၢ အတၢ်ဖံးတၢ်မၤန့ၣ် ပှၤလၢ အဝဲဒၣ် အမံၤစရီလၢပှၤကကးတံၢ်ဃာ်ဝဲဒၣ်အတၢ်ဖံးတၢ်မၤသ့ၣ်တဖၣ်န့ၣ် ပၣ်ဃုာ်ဝဲဒၣ်ဒီးလၢ ကီၢ် Cambodia နီၤ ဒီးလီကီၢ်နီၤ ပှၤခဲလၢာ်န့ၣ် နီၢ်နီၢ်ပှၤခွံဂၤနီၤ အဝဲဒၣ်ပှၤခွံဂၤဒီးတၢ်ကရၢကရိန့ၣ် အိၣ်ဝဲဒၣ်ယဲၢ်ခါ ဖဲအကျါန့ၣ် ပၣ်ဃုာ်ဝဲဒၣ်န့ၣ် သုးခိၣ်ဒိၣ်ဝဲဒၣ်လၢ ပှၤကညီဖိမးနီၤ ဘိၣ်ဆံၣ်သူတဂၤနီၤ အိၣ်ဝဲဒၣ်န့ၣ်လီၤ. မ့ၢ်ပၣ်ဒ်ဘိၣ်ဆံၣ်သူတဂၤန့ၣ် ကိညါဒ်န့ၣ် ပၣ်ဃုာ်ဒီးပဝဲဒၣ် KNU ခိၣ်နၢ် လၢတၢ်ဖံးတၢ်မၤကျါဒ်သိးပတဲန့ၣ် တၢ်ပၣ်ဃုာ်ယမနီၤ ပၣ်ဃုာ်မးညါန့ၣ် မံၤတဖျါန့ၣ် ကိညါဒ်နီၤ မ့ၢ်ပၣ်ဃုာ်နီၢ်ကီၢ်ဒီး မံၤအုၣ်သံလၢာ်လီၤနီၤ မံၤနၢအုၣ်လၢာ်လီၤလၢဝဲဒၣ်ဟီၣ်ခိၣ်ဒီဖျၢၣ် မ့ၢ်ပၣ်န့ၣ် ဆံၣ်သူတဂၤဒီးတလိၣ်ဒံးဘၣ်နီၤ. ကန့ၣ်အဃိန့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် ပဘၣ်အိၣ်ပတုာ်ကွံာ်လီၤနီၤ ဘၣ်လဲၣ်တၢ်ဖံးတၢ်မၤန့ၣ် ခဲအံၤန့ၣ် တရူးန့ၣ် တဘၣ်သးဝဲဘၣ်နီၤ တရူးတၢ်ဖံးတၢ်မၤကဲထီၣ်သးန့ၣ် တရူးန့ၣ် တၢ်ဘၣ်ဒိအဝဲဒၣ်ထံကီၢ် အဝဲဒၣ်အမုၢ်ကျိၤဝဲၤကွာ်ဖးဒိၣ်ညါန့ၣ် သိးတဲန့ၣ် ခဲအံၤန့ၣ် တရူးန့ၣ် အဝဲဒၣ် တသးမံဝဲဒၣ်ကီၢ်ပယီၤဘၣ် အဒၣ်မ့ၢ်အီၤလၢၤဘၣ် ကန့ၣ်အဃိန့ၣ် လၢယိၤဒိၣ်ကီၢ်စဲၣ်တၢ်ဒုးကဲထီၣ်သးန့ၣ် တၢ်ဂ့ၢ်တၢ်ကျိၤသ့ၣ်န့ၣ် အဓိကတၢ်ဂ့ၢ်မိၢ်ပှၢ်လီၤမနီၤ. တဲဝဲဒၣ်ပှၤကးတံၢ်ဃာ်ဝဲဒၣ် ပှၤကးတံၢ်ဃာ်ဝဲဒၣ်မုၢ်ကျိၤဝဲၤကွာ်ပှၤသ့ၣ်တဖၣ်မနီၤ အဝဲသ့ၣ်တၢ်ဖံးတၢ်မၤန့ၣ် ဟူးဂဲၤဝဲဒၣ်န့ၣ် ဝဲဒၣ်ကီၢ် Asia မုၢ်ထီၣ်တကပၤန့ၣ်မနီၤ မၢဝဲဒၣ်ပှၤကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်နီၤ အဓမ္မ စေခိုင်းမှုနီၤ မၢဆူၣ်မၢစိးဝဲဒၣ် ကမျၢၢ်ထံဖိကီၢ်ဖိနီၤ လူကုန်ကူးမှု တၢ်လၢလူကုန်ကူးန့ၣ် အဝဲဒၣ် မၤလဲမၤကၤဝဲဒၣ်ပှၤကညီဖိမနီၤ တၢ်မၤသ့ၣ်တဖၣ်န့ၣ် အဓိကမၤဝဲဒ်န့ၣ်အဃိန့ၣ် ခဲအံၤန့ၣ် ပကဟံးဝဲဒၣ်အရ့န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လၢပကကးတံၢ်ဃာ်တၢ်ကရၢကရိသ့ၣ်တဖၣ်န့ၣ် မ့ၢ်ဒၣ်လၢ Cambodia, Laos ဒီး ကီၢ်ပယီၤနီၤ. ကီၢ်သၢဘ့ၣ်န့ၣ် ပှၤလၢအမၤတၢ်ဖံးတၢ်သ့ၣ်တဖၣ်နီၤ, ပှၤလၢအမၤဝဲဒၣ်ကူကူဝဲဒၣ်ပှၤကညီ ဒီး မၤတၢ်မၤလၢဒီး online မ့ၢ်နီၤ, Skype မၤတၢ်ဖံးတၢ်မၤလၢလံၣ်အီၣ်လီအီၣ်ဝဲဒၣ်ပှၤကျိၣ်ပှၤစ့နီၤ, ပှၤသ့ၣ်တဖၣ်န့ၣ်နီၤ ဒီးမၢဆူၣ်မၢစိးဝဲဒၣ်ပှၤကညီနီၤ. ခီပညီပှၤမၢဆူၣ်မၢစိးပှၤကညီလၢသၢလၢပှၤလဲၤမၤတၢ်လၢအထံအကီၢ်န့ၣ်ဧါ, ပၣ်ဃုာ်ဒီးဝဲဒၣ်ပှၤ Indonesia ဖိ အဝဲဒၣ် အဝဲ Malaysia ဖိန့ၣ်ဧါ, ပှၤလဲၤမၤတၢ်န့ၣ် ပှၤမ့ၢ်လဲၤနုာ်လီၤဖဲန့ၣ် ပဟးထီၣ်က့ၤသ့လၢၤဘၣ်, ဒ်သိးလၢပှၤလဲၤနုာ်အိၣ်လၢထီၣ်ပူၤမး. ကန့ၣ်အဃိန့ၣ် အလၢမုၢ်လၢ်လၢဒ်န့ၣ်မး န့ၣ်ဘၣ်ဆၣ်န့ၣ် ကဲသးလၢမၢဆူၣ်မၢစိးပှၤကညီနီၤ. ကန့ၣ်ပှၤတၢ်ဖံးတၢ်မၤသ့ၣ်တဖၣ်န့ၣ် ခဲအံၤန့ၣ် ဘၣ်ဃးလၢ Britain အဝဲဒၣ် အပဒိၣ်မးနီၤ, Europe အပဒိၣ်သ့ၣ်တဖၣ်န့ၣ် ခဲအံၤန့ၣ် ထုးထီၣ်လီၤဝဲတၢ်ကစီၣ်အသိး ထုးထီၣ်လီၤဝဲလၢကဘၣ်ဟံးဝဲအရ့နီၤ. အိၣ်ဝဲဒၣ်န့ၣ် ပှၤလၢထုးထီၣ်လီၤတၢ်ဟံးအရ့န့ၣ် အဝဲသ့ၣ်နာ်က့န့ၣ် မ့ၢ်ထဲဝဲဒၣ် Europe တဖုဘၣ်နီၤ, ပၣ်ဃုာ်ဒီး Canada ပၣ်ဃုာ်ဒီး ကီၢ်သၢဘ့ၣ်မးနီၤ, ပာ်ဖှိၣ်မၤသကိးထုးထီၣ်ဝဲတၢ်ကလုၢ်န့ၣ်လီၤနီၤ. Burma Campaign UK မးနီၤ. အဝဲသ့ၣ်န့ၣ် ဘၣ်ဃးလၢအဝဲဒၣ်ကညီကီၢ်စဲၣ် တၢ်ကျိၣ်တၢ်စ့အဝ့ၢ်မ့ၢ်ဒၣ်လၢ ရွှေကုက္ကို ဝ့ၢ်သီအံၤမးနီၤ, ဘၣ်ဃးဒီးစီၤဆံၣ်သူနီၤ, ဒီးစီၤမံမံအူ, စီၤမံအူပှၤန့ၣ် ပှၤကညီမးနီၤ, လၢအဝဲကဲ company နီၤ, ဒီး စံကွၣ်ကၠၣ်မးနီၤ, ပှၤသၢဂၤအံၤန့ၣ် ပတကဘၣ်ဟံးဝဲအရ့န့ၣ်နီၤ, အဝဲဒၣ် တူၢ်လိာ်ဝဲဒၣ်န့ၣ်လီၤနီၤ. Burma Campaign UK မးနီၤ, အဝဲသ့ၣ်တၢ်ကရၢကရိန့ၣ် ဘၣ်ဃးလၢ အဝဲဒၣ် ရွှေကုက္ကို လီၢ်ကဝီၤန့ၣ် မၤတၢ်န့ၣ် တထဲသိးလၢအမၤလံာ်စခန်းမးနီၤ, ခီပညီန့ၣ် ဟံးဝဲပှၤသုးဖိသ့ၣ်တဖၣ်န့ၣ် ဟံးဝဲပှၤဖိသၣ်နီၤ, ကလေးစစ်သားစုဆောင်းမှုနီၤ, မၤဝဲဒၣ်ပှၤဖိသၣ်န့ၣ် ဒုးကဲထီၣ်ဝဲလၢဝဲဒၣ် မၤလၢသုးဖိနီၤ, ဟံးဝဲလၢ ကလေးစစ်သား, ပှၤလၢနံၣ်တပှဲၤဘၣ်န့ၣ် ထၢဝဲလၢသုး, ဒီး တကးဒံးဘၣ်နီၤ အဝဲဒၣ် အရပ်သားများကို ကွပ်မျက်မှု, ပဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် မၤသံဝဲမၤဆူၣ်မၤစိးမၤလီၤမူလီၤမၢ်မးနီၤ, ဒ်သိးတၢ်ကစီၣ်ပှၤလၢသ့ၣ်ပူၤတ့ၢ်ကွံာ်ထံၣ်ဧါ, ပတုၤလၢစီၤဒၣ်ဖိန့ၣ် တဲလီၤတၢ်ကစီၣ်န့ၣ် ပှၤလဲၤဖီၣ်လၢဘီကိးန့ၣ် ဖးက့ၤပှၤမၤသံအီၤ ဒ်သိးတၢ်သ့ၣ်တဖၣ်န့ၣ်နီၤ, တၢ်လၢအမၤသ့ၣ်တဖၣ်န့ၣ်ခဲန့ၣ် အတၢ်ဖံးတၢ်မၤန့ၣ် အတဃၣ်န့ၣ် ကိးထီၣ်ကယီကယီလံနီၤ, ညှိုးပန်းနှိပ်စက်မှုဒီး မၤအၢမၤဆူၣ်မၤစိးပှၤနီၤ, အဓမ္မလုပ်အားပေးစေခိုင်းမှု, တလီၤန့ၣ် မၢဆူၣ်မၢစိးပှၤကညီန့ၣ် မၢပှၤမၤဟ့ၣ်တၢ်မၤစၢၤမးန့ၣ် အထၢသုးထၢနၤထံၣ်ဧါ, ကဘၣ်ထၢကဘၣ်မၤ ကဘၣ်ကဲသုးကန့ၣ် မ့ၢ်တကဲန့ၣ် ထၢကျိၣ်ထၢလဲၣ်စ့ကန့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် အဝဲဒၣ်တမ့ၢ်လၢ ဖိသဲစးဒီး ဟီၣ်ခိၣ်ဒီဖျၢၣ်တၢ်ဖံးတၢ်မၤဘၣ်နီၤ, တမ့ၢ်လၢမၤတၢ်လၢထံကီၢ်ပှၤကလုာ်အဂီၢ်က့ၤက့ၤနီၤ, မ့မ့ၢ်မၤတၢ်လၢထံကီၢ်ပှၤကလုာ်အဂီၢ်န့ၣ် ပှၤကဆိကမိၣ်ဒံးမးနီၤ, အဲဒၣ်မၤလၢအကစၢ် အတၢ်ဖံးတၢ်မၤအကစၢ် ကိုယ်ပိုင်စီးပွားရေးနီၤ, ကိုယ်ပိုင်တၢ်အဝဲဒၣ်အတဒူၣ်တထၢတၢ်ဖံးတၢ်မၤအဃိန့ၣ် တၢ်ဘၣ်ဘျးဒီးပှၤထံဂုၤကီၢ်ဂၤ, ဘၣ်ထဲအကစၢ်ပှၤကလုာ်မးတကးဘၣ် လဲၤကိးန့ၢ်ပှၤကညီထံဂုၤကီၢ်ဂၤ ဟဲမၤတၢ်ဖံးန့ၣ်မးနီၤ, ကန့ၣ်အဃိန့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် ဒီးတကးဒံးဘၣ်နီၤ အဝဲ သုးခိၣ်ကျၢၢ်အဝဲဒၣ် သုးခိၣ်ဆံၣ်သူးသ့ၣ်တဖၣ်န့ၣ် မၤကူမၤကၤဝဲဒၣ်ဒီး ကသံၣ်မူၤဘှီးနီၤ မူးယစ်ဆေးဝါးမှုနီၤ, အဝဲဒၣ်ဃ့အီၤပှၤကျိၣ်ပှၤစ့နီၤ လူကုန်ကူးမှု အကျင့်ပျက်စီးပွားရေး ဘၣ်ဃးလၢ တၢ်တဘၣ် တၢ်လၢဖိသဲစးဒီးတၢ်ဖံးတၢ်မၤ အဝဲဒၣ် ကူလဲၤမၤကၤတၢ်ဖံးတၢ်မၤသ့ၣ်တဖၣ်ဘၣ်နီၤ, ခီဖျိအိၣ်ဝဲဒၣ်အဃိ တၢ်ဂ့ၢ်အမျိုးမျိုးအဃိန့ၣ် ဘၣ်ဃးလိာ်သးအဃိန့ၣ် ခဲအံၤန့ၣ် ပှၤကထုးထီၣ်ဝဲတၢ်ဂ့ၢ်လၢပှၤက နီၢ်နီၢ်ပှၤကဖီၣ်န့ၣ် ခဲအံၤန့ၣ် ပှၤကဖီၣ်န့ၣ်လၢခံတမတီၢ်ဘၣ်နီၤ, တၢ်ခဲအံၤန့ၣ် အတဲဝဲလၢ အဝဲဒၣ်က ကးတံၢ်ဃာ်ဝဲဒၣ် တၢ်ဖံးတၢ်မၤသ့ၣ်တဖၣ်မးနီၤ, ခီပညီပှၤမ့ၢ်ကးတံၢ်ဃာ်တၢ်ဖံးတၢ်မၤဒီး တၢ်ဖံးတၢ်မၤအကျိၤအကျဲဟဲသ့ၣ်တဖၣ်န့ၣ် ပကကးတံၢ်ဃာ်ကၠီမးနီၤ, ကန့ၣ်အဃိန့ၣ် ဖဲအပူၤတ့ၢ်ကွံာ်န့ၣ် အဝဲဒၣ် အမဲရကၤကီၢ်ခိၣ် Joe Biden အဝဲလဲၤထံၣ်လိာ်သးဒီး တြူး တၢ်ဂ့ၢ်တၢ်ကျိၤန့ၣ် ခဲအံၤန့ၣ် အတၢ်မိၢ်ပှၢ်ဟဲဖျါတကဲးတကဲးလံနီၤ, အဝဲသ့ၣ်န့ၣ် ကဘၣ်ဃူလိာ်သးန့ၣ် ကဘၣ်မၤလီၤမၢ်ဝဲဒၣ် ဘၣ်ဃးတၢ်ဖံးတၢ်မၤလၢ scam တၢ်မၤသ့ၣ်တဖၣ်မးနီၤ, မ့မ့ၢ်လၢကီၢ်ပယီၤထးခီလၢ ယိၤဒိၣ်ကီၢ်စဲၣ်ကလံၤစိးပၤန့ၣ် ပှၤလၢအဘၣ်ဃးဘၣ်ဘျးဒီးသ့ၣ်တဖၣ်န့ၣ် ခဲအံၤန့ၣ် ပယီၤနာ်က့န့ၣ် အိၣ်ဝဲတသ့လၢၤဘၣ်နီၤ, ဖီၣ်ဝဲဘျီန့ၣ် က့ၤဆှၢန့ၢ်တြူးကီၢ်န့ၣ် ပာ်ဖျါန့ၢ်တၢ်ကစီၣ်န့ၣ် တကထိဘျဲၣ်မးနီၤ, လၢခိၣ်ဒိၣ်ခိၣ်ဒိၣ်န့ၣ် အိၣ်လၢတဘျုးဆံလံနီၤ လၢကယၤလံဧါ, ဒ်သိးဘၣ်ဃးလၢမၤတၢ်လၢ တၢ်တၤကျိၣ်တၤစ့သ့ၣ်တဖၣ်န့ၣ်, ဝဲဒၣ်ပှၤကညီကီၢ်ဒီးခဲအံၤန့ၣ် မံၤဖျါထီၣ်ဝဲဒၣ် သုးခိၣ်ဆံၣ်သူးတဂၤမးနီၤ, မ့ၢ်ဝဲလၢ company အတၢ်မၤဃီန့ၣ် အိၣ်ဝဲဒၣ်လၢစီၤမ့မ့ၢ်အူဧါ, ဒီးဖဲန့ၣ်တဂၤဒီး တြူးန့ၣ်တဂၤ, တြူးဂၤန့ၣ် ဒီပုၢ်တ့ၢ်နၢ်ဟူဘၣ် ပှၤယိၤဖီၣ်လံမ့ၢ်ယါ, ယိၤဖီၣ်န့ၣ် ယိၤဆှၢဒၣ်တြူးကီၢ်လံ ယိၤဆှၢလၢတြူးကီၢ်ဘၣ်ဆၣ်နာ်က့ဒီး အတၢ်မူၤတၢ်ရၤန့ၣ် နီၢ်စဲးတွဲဒံးမးနီၤ အဝဲသ့ၣ်န့ၣ် အဘၣ်ဃးလၢတၢ်ဖံးတၢ်မၤန့ၣ် ပှၤမ့ၢ်ကးတံၢ်ဃာ်န့ၣ် မ့ၢ်ပှၤလၢအဘၣ်ဘျးဒီးအဝဲသ့ၣ်န့ၣ် အကျိၣ်ဖိစ့ဖိလၢ အူသရံးစးလၢဟီၣ်ခိၣ်ဒီဖျၢၣ်သ့ၣ်တဖၣ်န့ၣ် ပှၤမ့ၢ်ဃုသ့ၣ်ညါဝဲလၢတဲလၢန့ၣ် လဲၤဝဲတနီၣ်မးနီၤ, ပှၤတုၤလၢ အစ့တၢးအဘၣ်တၢၢ်လၢအစ့အူသရံးန့ၣ် ပှၤကပတုာ်ဝဲဒၣ်ခဲလၢာ်န့ၣ် ထုးထီၣ်တန့ၢ်နီတပူၤလၢၤဘၣ်နီၤ, ကမၤသးကန့ၣ်ဘၣ်နီၤ, တၢ်ဟီၣ်ခိၣ်ဒီဖျၢၣ်အတၢ်ဖံးတၢ်မၤနီၤ, ဘၣ်တဲဒ်လဲၣ် ပှၤသ့ၣ်တဖၣ်န့ၣ် ကဲဝဲဒၣ် ဟီၣ်ခိၣ်အကစၢ်မး ယိၤကိးဝဲလၢကၠီဃီလိာ်နီၤ ဟီၣ်ခိၣ်ဒီဖျၢၣ်န့ၣ် အကစၢ်လီၤ အဝဲသ့ၣ်မ့ၢ်တဲဒ်န့ၣ် ပှၤဘၣ်မၤထွဲယါမးနီၤ, အဝဲကဘၣ်ကွၢ်ထဲဝဲဒၣ် ကဘၣ်ကွၢ်ထဲသ့ဝဲဟီၣ်ခိၣ်ဒီဖျၢၣ်တၢ်ဖံးတၢ်မၤန့ၣ်, တမ့ၢ်လၢအမၤကစၢ်သးဝဲသ့ၣ်န့ၣ် အိၣ်ဒီးကရၢ ခဲန့ၣ်ပှၤမၤတၢ်န့ၣ် ပၣ်ဃုာ်ဒီး အန့ၣ်မ့ၢ်နီၤ ကိးထီၣ်ဘၣ်ဒီး Canada ပၣ်ဃုာ်နီၤ Europe Canada ဒီးအဝဲဒၣ် အမဲရကၤမ့ၢ်နီၤ ပှၤသ့ၣ်တဖၣ်န့ၣ် ခဲန့ၣ် ပာ်ဖှိၣ်မၤသကိးဝဲဒၣ် ကဘၣ်ဟံးဝဲတၢ်မူးတၢ်ရၢ်သ့ၣ်တဖၣ်နီၤ ဘၣ်လၢ Burma Campaign UK နီၤ စးထီၣ်ဝဲလၢနံၣ် 2000 န့ၣ်မ့ၢ်နီၤ သုးခိၣ်ဆံသူးဖဲန့ၣ်အခါန့ၣ် ကဲဝဲလၢ DKBA လီၤမ့ၢ်နီၤ တမ့ၢ်လၢ US မ့ၢ်နီၤ ဖဲန့ၣ်အခါန့ၣ် ဒီးအခ့အပှၤန့ၣ် ဖဲန့ၣ်တဖၣ်န့ၣ် မၤဝဲဒၣ် တၢ်ဖံးတၢ်မၤလၢဖိသဲစးဒီးအဝဲဒၣ် ဟီၣ်ခိၣ်ချၢတၢ်သိၣ်တၢ်သီန့ၣ် စးထီၣ်မၤန့ၣ်လံန့ၣ်တၢ်နီၤ တမ့ၢ်လၢမၤဖဲအကဲထီၣ် BGF လီၢ်ခံဘၣ် လၢန့ၣ်လံလၢနံၣ် 2000 ဒီးခဲအံၤခံထိခံသး နံၣ် 20 ဘျဲၣ်လံမ့ၢ်စးထီၣ်နီၤ ကန့ၣ်အဃိန့ၣ် ပှၤလၢန့ၣ် ပှၤကွၢ်ကၠိအီၤလံမ့ၢ်နီၤ အဝဲဒၣ် Europe အဝဲဒၣ် British အစိုးရသ့ၣ်တဖၣ်နီၤ အဝဲဒၣ် Europe ပဒိၣ်သ့ၣ်တဖၣ်န့ၣ် ကွၢ်ကၠိဝဲလၢန့ၣ်လံ ဘၣ်ဆၣ်သနာ်က့န့ၣ် တမၤဒံးဘၣ် နာ်က့ဃ့ထီၣ်ဝဲက့ၤ ဖဲန့ၣ်အခါန့ၣ် ဃ့ထီၣ်ဘၣ်ဆၣ်သနာ်က့န့ၣ် တၢ်တဟံးထီၣ်အရ့ နၢ်ဟူဒီး ခဲတဘျီဒီး ဃ့ထီၣ်ဝဲအရ့န့ၣ် ပှၤကဟံးထီၣ်ဝဲခွဲးယာ်န့ၣ် အဝဲတဲဖျါဝဲလံနီၤ တၢ်လၢပှၤကွဲးဖျါ ပှၤတီၣ်ဖျါထီၣ်တၢ်တခီန့ၣ် ပၣ်ဃုာ်ဝဲဒၣ်ဒီးပဝဲဒၣ်အခီၣ်ထံးန့ၣ် ပဝဲဒၣ်ကညီ ဝဲဒၣ်ကညီ ပှၤကညီဖိမ့ၢ်နီၤ ဘၣ်ဃးလၢ ကမျၢၢ်ထံဖိကီၢ်ဖိသ့ၣ်တဖၣ်တၢ်ကရၢကရိမ့ၢ်နီၤ NGO ပတဲမ့ၢ်နီၤ ဃ့ထီၣ်ဝဲမ့ၢ်နီၤ ခီဖျိ တၢ်လၢပှၤ ကးတံာ်ဃာ်ဝဲဒၣ် ပှၤဟံးန့ၢ်ဝဲအရ့လၢဘၣ်ဃးလၢရွှေကုက္ကို တၢ်ဖံးတၢ်မၤသ့ၣ်တဖၣ်န့ၣ် ပှၤဂုာ်ကျဲးစၢးမၤဝဲဒၣ်န့ၣ် မ့ၢ်ဝဲဒၣ်လၢပဝဲဒၣ်ကရင်ငြိမ်းချမ်းရေးနီၤ ဝဲဒၣ်ကညီတၢ်မုာ်တၢ်ခုၣ်အကရၢလၢ တၢ်မုာ်တၢ်ခုၣ်လၢအဝဲဒၣ် အကဲဘျုးဝဲတၢ်မုာ်တၢ်ခုၣ်အကရၢမ့ၢ်နီၤ အထောက်အကူပြု ယဲၢ်အဖွဲ့နီၤ ကွန်ရက်အဖွဲ့မ့ၢ် ခီဖျိတၢ်ကရၢအကရၢန့ၣ် ခဲန့ၣ် ဃ့ထီၣ်ဝဲဒၣ် တီၣ်ဖျါထီၣ်ဝဲအဃိန့ၣ် ခဲမ့ၢ်တၢ်တီၣ်ဖျါန့ၣ် ကဲထီၣ်ဝဲလၢတၢ်မၤလၢ အလိၣ်ထီၣ်ကဲထီၣ်မ့ၢ်နီၤ အောင်မြင် တၢ်မၤလၢအလိၣ်ကဲထီၣ်ခါန့ၣ် အဝဲဒၣ် ပသ့ၣ်ညါဘၣ်န့ၣ်လီၤ. အဝဲန့ၣ် တၢ်ဖံးတၢ်မၤန့ၣ် ဒ်သိးလၢပတဲဝဲန့ၣ် ပှၤလၢဘၣ်တဲဝဲဒၣ် ရွှေကုက္ကို တၢ်ဂ့ၢ်တၢ်ကျိၤန့ၣ် ဖဲန့ၣ်အခါန့ၣ် တဲဝဲလဲၤလူလီၤ. ဝဲနာ်က့ ပကနၣ်လဲၤလူၤတၢ်ကစီၣ်န့ၣ် ဆိသးနတဲနာ်က့န့ၣ် မ့ၢ်အီၤလဲၣ်န့ၣ် မၤတန့ၢ်ဘၣ်နီၤ. ခံမံၤတမံၤ သုးခိၣ်ဆံသူးနာ်က့န့ၣ် နမၤကျိလၢမၤန့ၢ်ဝဲလဲၣ်နီၤ တၢ်ဝဲသ့ၣ်အိၣ်ဒီးမ့ၢ်အီၤလဲၣ် စုဒုဖီလာ် နာ်က့ တၢ်ဖံးတၢ်မၤန့ၣ် မ့ၢ်ကွၢ်န့ၣ် မ့မ့ၢ်လၢမ့ၢ်အီၤလဲၣ်န့ၣ် အဝဲန့ၣ် တမ့ၢ်လၢအိၣ်ဝဲ ပၣ်ဃုာ်မၤသကိးလၢလိၤလိၤဘၣ်နီၤ မၤဘၣ်လၢ ကျဲလၢအက့ၢ်မ့ၢ်နီၤ သွဲဝဲမ့ၢ်နီၤ တမ့ၢ်မၤလၢ အဝဲဒၣ်လိၤလိၤဘၣ် direct ဘၣ်နီၤ မၤလိၤလိၤကဲန့ၣ်အဃိန့ၣ် တၢ်မ့ၢ်ကဲထီၣ်မံၤန့ၣ် အမံၤတဖျါဘၣ် မ့ၢ်အီၤလဲၣ်နီၤ ဘၣ်လၢစကဲမ့ၢ်တဖျါန့ၣ် အဝဲ အနီၢ်နီၢ်န့ၣ် အသ့ၣ်ညါဝဲမ့ၢ်နီၤ ဘံတံၢ်ဃာ်အမဲာ်နီၤ ဒီးပှၤဟ့ၣ်အီၤကျိၣ်စ့န့ၣ် ပှၤထိအကျိၣ်စ့န့ၣ် မ့တမ့ၢ်ဘၣ်န့ၣ် မၤသ့ဖျါလံနီၤ. ကန့ၣ်အဃိန့ၣ် တၢ်ကစီၣ်သ့ၣ်တဖၣ်န့ၣ် မ့ၢ်က့ၤကွၢ်လၢ နောက်ကြောင်းမ့ၢ်နီၤ မ့ၢ်ဘၣ်တဲတၢ်ကတိၤလၢန့ၣ် ဘၣ်လၢဃုာ်ဒီးဝဲဒၣ် အောင်ဆန်းစုကြည် ခဲလၢာ်ဒံး တၢ် အောင်ဆန်းစုကြည် ဖဲဒၣ်ကၠိန့ၣ် ပှၤတ့ထီၣ်ဝဲဒၣ် န့ၣ်အဝဲဒၣ် ရွှေကုက္ကို ဝ့ၢ်နီၤ အဝဲန့ၣ် ပှၤတတဲဃုာ်ဘၣ်တၢ်လၢၤဘၣ် တၢ်ကစီၣ်လၢတနီၤန့ၣ် ကွဲးဖျါန့ၣ် ထံၣ်ဘၣ်တၢ်ဟီ အောင်ဆန်းစုကြည် န့ၣ် ဘျးဃုာ်ခဲလၢာ်လီၤ. အောင်ဆန်းစုကြည် န့ၣ် ပှၤ အမ့ၢ်တဘျးဃုာ်ဘၣ်ဆၣ်န့ၣ် ခဲန့ၣ် အောင်ဆန်းစုကြည် န့ၣ် ကီၢ်ပယီၤဒီတဘ့ၣ်န့ၣ် မ့ၢ်ဆီတလဲကွံာ်သးန့ၣ် အဝဲနာ်က့န့ၣ် တမ့ၢ်ပှၤတဂၤလၢအမံၤဟူသၣ်ဖျါလၢၤဘၣ်. အဘၣ်န့ၣ် လၢအပူၤတ့ၢ်ကွံာ်န့ၣ် အဝဲ ဘၣ်ဃးလၢ ICJ တၢ်ဖံးတၢ်မၤ အဝဲလဲၤထီၣ်တဲဝဲဒၣ်မ့ၢ်ထံၣ်ဧါ ဖဲန့ၣ်ထံၣ်ဃီန့ၣ် ဘၣ်ဃးလၢ အ Nobel ဆုန့ၣ် ပှၤဖျဲးအိၣ်ဖျဲးတုၤလီၤဃီလံမ့ၢ်နီၤ. ကန့ၣ်လၢအပူၤတ့ၢ်ကွံာ် ဖဲ အပူၤကွံာ်န့ၣ် ပှၤထုးထီၣ်တၢ်ကလုၢ်ထီၣ်လၢန့ၣ် ဘၣ်ဃး မင်းအောင်လှိုင် ဒီး သုးခိၣ်ဒိၣ်ခဲလၢာ်ပှၤဃုဂၤ နွံဂၤနီၤ, နွံဂၤဃုဒီး မင်းအောင်လှိုင် မ့ၢ်အပှၤန့ၣ် ပှၤဃုဂၤ, ဃုဂၤအကျါန့ၣ် အဝဲဒၣ် အဖိသၣ်ကလၢမ့ၢ်နီၤ ပှၤပံးတံၢ်ဃာ်ဝဲဒၣ် ပှၤပံးတံၢ်ဃာ်လၢ အမုၢ်ကျိၤဝဲၤကွာ်န့ၣ် အဖိသၣ်စိတၢ်ခါက့ၤလီၤ. ခဲအံၤပၣ်ဃုာ်လၢစီၤဆံသူးဒီး ပၣ်ဃုာ်လၢဝဲဒၣ်တၢ်တကျိၣ်တၢ်စ့ အဝဲသ့ၣ်န့ၣ် ကဲဝဲ gang တခါဃီလီၤ. အောင်ဆန်းစုကြည် နာ်က့န့ၣ် အမ့ၢ်ဟးထီၣ်ဘၣ်နာ်က့န့ၣ် လၢခံန့ၣ် အတၢ်မူးတၢ်ရၢလၢန့ၣ် ပကခွဲးဖျါတၢ်ဒ်သိးကလဲၣ် အတပူၤဘၣ်နီၤ. ဒီးတကးဒံးဘၣ် မ့မ့ၢ်လၢတၢ်အိၣ်သးဖီခိၣ်န့ၣ် ပှၤလၢအဘၣ်ဘျးဒီးတဲ ရွှေကုက္ကို တၢ်ဂ့ၢ်တၢ်ကျိၤန့ၣ် ပှၤလၢအဘၣ်ဘျးမံၤသ့ၣ်တဖၣ်လၢခံန့ၣ် အမံၤကပၢၢ်ထီၣ်ကယီကယီနီၤ. လၢအပူၤတ့ၢ်ကွံာ်န့ၣ် ပနၢ်ဟူဘၣ်နီၤ. ပှၤပာ်သဲဝဲဒၣ်ပှၤမတၤမတၤနီၤ. ဒီးလၢမြဝတီ ဖီခိၣ်အဝဲဒၣ် စကဲမၢတၢ်ဖံးတၢ်မၤလၢအိၣ်တခါန့ၣ် အဃိလၢ PK Park တၢ်လီၢ်တတီၤနာ်က့န့ၣ် ပှၤလၢတၢ်ခိၣ်ရိၣ်မဲအဒိၣ် ခိၣ်ဒိၣ်နၢ်ထါဖဲန့ၣ်ဂၤန့ၣ် ပၣ်ဃုာ်ဝဲ DKBA BGF သုးခိၣ်ကပၤက့ၤနီၤ လီၤတဲာ်စ့ၢ်ဝဲတဲ DKBA မ့ၢ်ကပၣ်ဃုာ်ဒံးဧါ. ဖဲတၢ်လီၢ်တတီၤနာ်က့ ပှၤသ့ၣ်တဖၣ်လၢခံန့ၣ် မံၤကပၢၢ်ထီၣ်တၢ်ဘၣ်နီၤ. တၢ်လၢနမံၤပၢၢ်ထီၣ်လၢအဝဲဒၣ် ဟီၣ်ခိၣ်ဒီဖျၢၣ်အမဲာ်ညါနီၤ နမံၤမ့ၢ်တံာ်ကလၢဝဲဒၣ် blacklist မ့ၢ်နီၤ. တၢ်လၢ blacklist န့ၣ် မ့ၢ်တဲလဲၣ် နမံၤန့ၣ် ပှၤတိၤဝဲဒၣ် မ့ၢ်ထံဂီၤ မ့ၢ်ထံသူဧါ. နမ့ၢ်ထံဂီၤမ့ၢ်တဲနၤ ပှၤတိၤနမံၤဘျီန့ၣ် တလီၤမၢ်တန့ၢ်လၢၤဘၣ်နၤ. တၢ်မူဒါတၢ်န့ၣ် နကဘၣ်တြီ အဝဲဒၣ် နကဘၣ်ယံာ်စဲးမးနီၤ နကဘၣ်ထံၣ်ဘၣ်လီၤမး. ဒီးယကစးတဲဘၣ်တၢ်ကစီၣ်လီၤတဘိနီၤ. တၢ်တခါဘၣ်ဃးလၢ ကိးကၤလီၢ်ကဝီၤနီၤ. ဝဲဒၣ်ကီၢ်သူလ့ၤပၢပြးလီၢ်ကဝီၤတနံၤကီၢ်ညါအံၤ တၢ်ဒုးကစီၣ်အီၤတထံၣ်ဘၣ်နီတမံၤဒံးဘၣ်နီၤ. ထံၣ်တထံၣ်လၢသုးက့သၢလီၢ်ကဝီၤလၢမိၢ်လီၢ်ကဝီၤဘၣ်န့ၣ် ထံၣ်ဘၣ်က့ၤလၢတၢ်ကစီၣ်ပူၤတ့ၢ်ဝံၤ ဒုၣ်ဒါသုးမီၤစိရိၤခးလီၤ အကဘီယူၤဟဲခးလီၤတၢ်နီၤ, ဘၣ်က့ၤအပှၤလၢဟဲဖးလီၤတၢ်စုကဝဲၤကျါန့ၣ်မ့ၢ်နီၤ, တၢ်ကစီၣ်န့ၣ် ဖၢထီၣ်ခဲခဲလီၤ. ယိၤဒိၣ်ကီၢ်စဲၣ်နီၤ ဖဲကိးကး တၢ်ယံၤတီၣ် တၢ်ယံၤအဝဲဒၣ်ကစၢၢ်အဂီၢ်ထံး ကိညါလီၢ်ကဝီၤန့ၣ်မ့ၢ်နီၤ, ကိညါဒုၣ်ဒါသုးမီၤစိရိၤသုးကလၢၤတၢ်တဖျၢၣ်န့ၣ် ဖဲပှၤလဲၤထီၣ်ခးဆၢကတီၢ်အဝဲသ့ၣ်ပာ်လီၤတၢ်စုကဝဲၤတနီၤတနီၤနီၤ စံၣ်ဖျိးထီၣ်ကွံာ်မ့ၢ်နီၤ, အစံၣ်ဖျိးန့ၣ် ဒ်သိးပာ်ဖျါန့ၣ် ပှၤ 280 ညါန့ၣ် အပာ်လီၤတၢ်န့ၣ် အပာ်လီၤစုကဝဲၤန့ၣ် ပှၤ 272 ဂၤန့ၣ် ပၣ်ဃုာ်ဒီးလၢအဖံဖီခိၣ်ဖိနီၤ, အစံၣ်ထီၣ်န့ၣ် သုးနီၢ်နီၢ်န့ၣ် ပှၤ 280 န့ၣ် ပှၤလူၤရှဲလဲမၤပျီဃာ်န့ၣ် သံတလၢာ်ဒံးဘၣ်. လၢပူၤတ့ၢ်န့ၣ် တၢ်ကစီၣ်ပာ်ဖျါန့ၣ် ခးဝဲတၢ်တတီၤန့ၣ် သံဝဲဒၣ်ဂၤ 100 ဘျဲၣ်လံနီၤ, 100 ဘျဲၣ်န့ၣ် အိၣ်ဒံး 100 ဘျဲၣ် ဖဲမဟါတနံၤန့ၣ် တၢ်ခး တၢ်လူၤရှဲလဲမၤပျီန့ၣ် ပှၤခးသံဒၣ်ဖဲန့ၣ် 17 ဂၤ ဖီၣ်သမူန့ၢ်နီတနီၤ, ဒီးလၢ အဝဲ အသံအကျါန့ၣ် ပှၤထံၣ်ဝဲအဂီၤတဂၤန့ၣ် ဘၣ်ဆၣ်သနာ်က့န့ၣ် အကးဆ့ကၤလၢဝဲဒၣ် သရၣ်သၢပျ့အဆ့ကၤမး, တၢ်ကၢ်နီၤ, သရၣ်သၢပျ့မး တၢ်ကၢ်န့ၣ် တၢ်ကၢ်ကံန့ၣ်မး သရၣ်သၢပျ့မး, အကးလၢသုးသရၣ်ဆ့ကၤ ဘၣ်ဆၣ်သနာ်က့န့ၣ် ပှၤဃိဝဲထၢၣ်ပူၤမူထံၣ်ဒီးဝဲဒၣ် အဝဲဒၣ် ဗိုလ်မှူးကြီး မ့ၢ်နီၤ, ဗိုလ်ချုပ် မ့ၢ်နီၤ, သုးခိၣ်ကျၢၢ်မး သုးခိၣ်ကျၢၢ်ဘၣ်ဃးလၢ သုးခိၣ်ကျၢၢ်အဘဲတစ့မ့ၢ်နီၤ, တၢ်မၤအမံၤအသၣ်တထံၣ်ဘၣ်, တၢ်လၢပှၤစံၣ်ထီၣ်ဖဲန့ၣ်ခါန့ၣ် တၢ် သုးခိၣ်ကျၢၢ်ဘၣ်လၢ စကခ မး, စကခ စစ်ဆင်ကွပ်ကဲရေးဌာနချုပ် နီၤ, ပၣ်ဃုာ်ဝဲဒၣ်ခံဂၤနီၤ, စကခ 12 စကခ 16 မး, တၢ်ဝဲသ့ၣ်အိၣ်ဖှိၣ်ဝဲဒၣ် စခန်းကုန်း ဖးဒိၣ်တဖျၢၣ်ဃီလီၤမးနီၤ, စကခ န့ၣ် အိၣ်ဝဲဒၣ်ခံဒူၣ်, စကခ ခံဒူၣ်န့ၣ် လၢဝဲဒၣ် သုးရ့ၣ်ခိၣ်တဒူၣ်န့ၣ်တဖုန့ၣ် ဒီးအဖိအလံၤဒီး ပြည်သူ့စစ် န့ၣ် အပာ်လီၤတၢ်စုကဝဲၤန့ၣ် ပှၤခဲလၢာ်ဒီးအဖိအလံၤန့ၣ် 272 ဂၤ, လၢဃ့ၢ်ထီၣ်ကွံာ်န့ၣ် 280 တဒၣ်, ပှၤ 280 န့ၣ် ပှၤရှဲကွံာ် 100 ဘျဲၣ်လံ အိၣ်ဒံးနီၤ, အိၣ်ဒီးဒ်တနီၤဃီန့ၣ် ပှၤလူၤရှဲလဲအဘၣ်ဖၢလီၤခဲအံၤနီၤ, တဒၣ်ဃု ရှဲလဲတလၢာ်ဒီးမးနီၤ, တၢ်မၤလၢတဲအဘဲတစ့ဂၤန့ၣ် မ့ၢ်ကမ့ၢ်လၢ အသုးသရၣ် အဘဲတစ့ဘျီ အသုးခိၣ်သုးသရၣ်ကဟံးပာ်န့ၢ်ကဒါကစၢ်ဒုးကသံလံဘၣ်ဒီးနီၤ, မ့တမ့ၢ်လၢတၢ်တဂၤန့ၣ်ဘၣ်ဒီး တၢ်တဂၤန့ၣ်တမ့ၢ်ဘၣ်ဒ်သိးပှၤတဲန့ၣ် အဝဲလီၤဆီဆီမး မ့တမ့ၢ်ဘၣ်န့ၣ် အဝဲကစံၣ်ဖျဲးဒံးဧါ, အကဲဝဲဒၣ် စကခ အသုးခိၣ်ကျၢၢ်န့ၣ်ခံဂၤမးနီၤ, မ့မ့ၢ် စကခ 12 ဂၤန့ၣ် အသံလီၤတံၢ်လံဘၣ်နုၤလဲၣ်ဒၣ်, ပှၤထံၣ်န့ၢ်ဝဲဘဲတစ့ဒီးအမံၤအသၣ်ဒီး အဝဲဒၣ်အကၢ်ပျါနီၤခဲလၢာ်မးနီၤ, အန့ၣ်တဲလၢသံတဲသ့လံနီၤ. ဖဲလါ December 7 သီဒီး 8 သီအဆၢကတီၢ်န့ၣ် ဖဲကိးကးလီၢ်ကဝီၤနီၤ, ဖဲတၢ်ရ့ၣ် တၢ်ယ့ၣ်ကစၢၢ်နီၤ, ဒီးလီၢ်ဆူၣ်ကိၣ် တၢ်လီၢ်ကဝီၤသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် ပာ်ဖှိၣ်ထီၣ်က့ၤအဂံၢ်ဘါမး ခီပညီဒၣ်ဟးကံၣ်မုၢ်ပူၤ အဂံၢ်ဘါသ့ၣ်တဖၣ်န့ၣ် ပာ်ဖှိၣ်ဝဲဘျီန့ၣ် ဝဲဒၣ် NDAA သုးမုၢ်ဒိၣ်သ့ၣ်တဖၣ်န့ၣ် လဲၤထီၣ်လူၤရှဲလဲမၤပျီဆၢကတီၢ်န့ၣ်နီၤ, ဒုၣ်ဒါသုးမီၤစိရိၤန့ၣ် ပှၤမၤသံအီၤအိၣ်ဝဲဒၣ်န့ၣ်နီၤ, ပှၤမၤရှဲပျီမးနီၤ, ပှၤဘၣ်တိၢ်သဝဲပှၤခးသံအီၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲလါ December 8 သီ ဂီၤခီ 9 နၣ်ရံၣ် မံးနံး 30 အဆၢကတီၢ် ဖဲလီၢ်ကၣ်တိၣ် လီၢ်ကၣ်တိၣ်ဆဲးအဝဲဒၣ်အကဝီၤဒ့နီၤ, ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲတၢ်လီၢ်တတီၤန့ၣ် ပာ်ဖှိၣ်ထီၣ်မၤသကိးက့ၤသးအိၣ်ဝဲဒၣ်ဒီးနီၤ, ပဝဲဒၣ် NDAA ကိးဂၤသုးမုၢ်ဒိၣ်သ့ၣ်တဖၣ်လဲၤနုာ်လီၤသ့န့ၢ်ဝဲဒၣ်တၢ်လီၢ်ဖဲန့ၣ်ဒီးနီၤ အဝဲဒၣ် ဒုၣ်ဒါသုးမီၤစိရိၤလၢ အဟဲထီၣ်ဝဲဒၣ်ဒီး ဟးမုၢ်ပြံပြါဝဲ ဟဲထီၣ်ဝဲဆၢကတီၢ်မးနီၤ, ပှၤနုာ်လီၤခးဖဲန့ၣ်ဒီး အဝဲသ့ၣ်န့ၣ် က့ၤအိၣ်လီၤဝဲဒၣ်လၢ တၢ်လီၢ်တတီၤနီၤ, ဝဲလၢ တၢ်ယံာ်တီၤအီၣ်လၢကစၢၢ်ဒီးကစၢၢ်ခါလၢ်နီၤ, က့ၤအိၣ်ခူသူၣ်ဝဲတၢ်လီၢ်ဖဲန့ၣ်အဃိဒီး ပှၤလဲၤနုာ်လီၤရှဲလဲဒီးဖဲန့ၣ်ဒီး တၢ်ဒုးကဲထီၣ်ဝဲဒၣ် လ့ၣ်တစဲးလ့ၣ်ဘါတစဲးမးနီၤ, တၢ်ဒုးကဲထီၣ်ဝဲလၢစီၣ်လံတစဲးလ့ၣ်ဘါတစဲးအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်ဖဲမဟါလါ December 8 သီဂီၤခီ အဆၢကတီၢ်ဖဲ ဟီၣ်ဆံၣ်ပၣ်တဒၣ် ဒုၣ်ဒါသုးမီၤစိရိၤန့ၣ် တၢ်တတီၤန့ၣ် ပှၤဖီၣ်သမူန့ၢ်ဝဲတဂၤတဒၣ်, လၢတၢ်ယံာ်တီၤတပၤန့ၣ် ပှၤသ့န့ၢ်ဝဲဒၣ်စုကဝဲၤန့ၣ် အဝဲဒၣ် စဲးလးဖးဒိၣ်န့ၣ် စဲးလးဖးဒိၣ်သၢခိၣ်ညါဒၣ်, ဒီးကျိဖးဒိၣ်တခိၣ်နီၤ rifle န့ၣ်ယဲၢ်ခိၣ်, ဒီး ကျိချံပှၤသၣ်အါအါဂီၢ်ပှၤသ့န့ၢ်ဝဲဒၣ်န့ၣ်လီၤနီၤ. ဘၣ်ဒီးကစၢ်န့ၣ် ပှၤခးကံၣ်မုၢ်ပြံပြါသံတၢ်ဖိတၢ်လံၤကျါန့ၣ် ယိၤဒ်န့ၣ် တၢ်လၢစဲးလးသ့ၣ်န့ၣ် ယိၤတဂၤန့ၣ် နးတချုးလံနီၤ. တၢ်န့ၣ်အဃိန့ၣ် ဒီးကျိဖးဒိၣ်ဒံး ကၢ်ပလူၤဝဲလီၤ အဝဲပာ်တီၢ်ဝဲ ကစၢ်ကဲအံၤဆူမဲာ်ညါဒံးကန့ၣ်နီၤ. တၢ်န့ၣ်အဃိန့ၣ် ဖဲလါ December 7 သီ မုၢ်ဟါလီၤ 4 နၣ်ရံၣ် မံးနံး 50 ဆၢကတီၢ်နာ်က့ ဖဲလီၢ်ကၣ် ဒုၣ်ဒါသုးမီၤစိရိၤအိၣ်ဆီလီၤသး တၢ်လီၢ်တတီၤန့ၣ် ဝဲဒၣ် NDAA သုးသ့ၣ်တဖၣ်လဲၤနုာ်လီၤခးတၢ်ဖဲန့ၣ်အဃိဒီး တုၤလၢမုၢ်ဟါလီၤ 5 နၣ်ရံၣ် မံးနံး 20 ဆၢကတီၢ်န့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အဝဲဒၣ်ဂုၤဝဲအလီၢ်ခံနီၤ တၢ်သံတၢ်ဘၣ်ဒိဘၣ်ထံးဃီန့ၣ် တၢ်တတီၤန့ၣ် တသ့ၣ်ညါဒံးဘၣ်တဒၣ်. ဒ်န့ၣ်အသိးဒီးလၢ အဝဲဒၣ် ရှံရှါနီၤ ရှံရှါလီၢ်ကဝီၤသ့ၣ်တဖၣ်န့ၣ် NDAA သ့ၣ်တဖၣ် လဲၤနုာ်လီၤခးဝဲဒၣ်ဒီး ဒုၣ်ဒါသုးမီၤစိရိၤလၢအစံၣ်ထီၣ်ကွံာ်လၢ အကိညါသုးကလၢၤတၢ်လီၢ်သ့ၣ်တဖၣ်န့ၣ် ပှၤလဲၤနုာ်ရှဲလဲၣ် လူၤဃုဘၣ်ဝဲအဖၢန့ၣ် ဖဲလါ December 7 သီ ဆၢကတီၢ်န့ၣ် အဝဲဒၣ်စံၣ်ထီၣ်ဘၣ်အဃိဒီး ပှၤလၢအဝဲစံၣ်အိၣ်ခူသူၣ်ဝဲသ့ၣ်တဖၣ်န့ၣ် မ့ၢ်လၢ စကခ အဝဲဒၣ် စကခ 16 အပှၤဒူၣ်မ့ၢ်နီၤ, တလီၤဖဲတၢ်လီၢ်န့ၣ် ပှၤဝဲဒၣ်လူၤခးန့ၣ် တၢ်သံဝဲဒၣ်ခံဂၤနီၤ, ဒီးဖီၣ်သမူန့ၢ်ဒီးဝဲတဂၤဒီး ပှၤဖီၣ်သမူန့ၢ်ဝဲဒၣ်တဂၤနီၤ, ခဲလၢာ်န့ၣ် ပှၤဖီၣ်သမူဒီးသံခဲလၢာ်လွံၢ်ဂၤနီၤ, ပှၤရှဲလ့ကွံာ်ဝဲန့ၣ်အိၣ်ဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ, ဒ်န့ၣ်အသိးလါ December 7 သီ မုၢ်ဟါလီၤဆၢကတီၢ်ဖဲ ရှောက်ကိုင် တၢ်လီၢ်န့ၣ်ဒီး ပှၤဖီၣ်သမူန့ၢ်ဝဲဒၣ်သုးခိၣ်တဂၤဒီး ဒီးလၢ အဝဲဒၣ် လ့ၣ်ရှးဒီး ရှောက်ပိုင် တၢ်လီၢ်သ့ၣ်တဖၣ်န့ၣ် ခးသံအဒိၣ်သုးမီၤစိရိၤန့ၣ် သံဒၣ်ဝဲ 11 ဂၤ ဒီးပှၤလၢအခးသံဝဲအကျါန့ၣ် ဒ်သိးပတဲ အတဝဲကူဝဲဒၣ် uniform မ့ၢ်နီၤ, မ့ၢ်လၢသုးသရၣ် uniform ဒီး ပှၤလဲၤဃိကွၢ်အထၢၣ်ပူၤ ပှၤလဲၤစံးကွၢ်န့ၣ် ထံၣ်ဒီးလၢ သုးခိၣ်ကျၢၢ်အဘၢၣ်တစဲးမ့ၢ်နီၤ, သုးခိၣ်ကျၢၢ်ခီမ့ၢ် စကစ မူမ့ၢ်နီၤ, စစ်ဒေသကွပ်ကဲရေးမှူး လၢဝဲဒၣ် စကခ မူလၢ စစ်ဆင်ရေးကွပ်ကဲရေးဌာနချုပ်မှူးမ့ၢ်နီၤ, သုးက့ခိၣ်မ့ၢ် တၢ်ပတီၢ်န့ၣ် သုးက့ခိၣ် ပှၤထံၣ်လၢအဘၢၣ်တစဲး တၢ်မ့ၢ်လၢအမံၤအသၣ်သ့ၣ်တဖၣ်န့ၣ် ပှၤတထံၣ်ဝဲဘၣ်နီၤ, ပှၤထံၣ်လၢအဘၢၣ်တစဲးန့ၣ်နီၤ, မ့ၢ်အသံလၢအကစၢ်သံလၢ မ့မ့ၢ်လၢပှၤသံတဂၤန့ၣ် ပှၤတမ့ၢ်ဘၣ် ထံၣ် အကဟံးဝဲတစဲးဘၣ် သုးခိၣ်န့ၣ်သံလၢအဘၢၣ်တစဲးန့ၣ် ပှၤဝဲဒၣ်သုးသရၣ်တဂၤန့ၣ် အဝဲဒၣ်ဝံဝဲတၢ်ကန့ၣ်ဃီနီၤ, တၢ်ကစီၣ်န့ၣ်ပာ်ဖျါကန့ၣ်လီၤနီၤ, ကန့ၣ်အဃိန့ၣ် တၢ်ဖံ ပှၤထီၣ်သဲဝဲဒၣ်အစုတကလုာ်တီၤန့ၣ် သိးပတဲန့ၣ် အဝဲဒၣ်အ စကခ မူန့ၣ် အိၣ်ဝဲခံဂၤမ့ၢ်နီၤ, စကခ 12 တဂၤ, စကခ 16 တဂၤ, ကန့ၣ်အဃိန့ၣ် တၢ်လီၢ်တီၤန့ၣ် အဝဲအိၣ်ဝဲ စစ်ဆင်ရေးကွပ်ကဲရေးဌာန န့ၣ် အိၣ်ဝဲဒၣ်ခံဂၤညါနီၤ, တၢ်သုးကလၢၤန့ၣ် ဖးဒိၣ်န့ၣ် ကိးညါန့ၣ် ပှၤန့ၢ်ထီၣ်ဝဲလၢ 10 ဂၤန့ၣ် တၢ်တဖျၢၣ်န့ၣ် ကျိဖးဒိၣ်န့ၣ် အိၣ်ဝဲ 120 နီၤ, သုးကလၢၤဖးဒိၣ်ကတၢၢ်မးတၢ်န့ၣ် အအိၣ်ဝဲဖဲလီၢ်ကၤဝ့ၢ် အကၠီကၠီလီၢ်ကၤဝ့ၢ်တစဲးဒံးနီၤ, အဝဲဟံးတၢ်ဘံၣ်တၢ်ဘၢ သုးကလၢၤတဖျၢၣ်န့ၣ်နီၤ, ကန့ၣ်အဃိန့ၣ် ခဲန့ၣ် တၢ်တဖျၢၣ်န့ၣ် ပှၤလၢအစံၣ်ထီၣ်ဝဲသ့ၣ်တဖၣ်န့ၣ် ပှၤရှဲလဲရှဲပျီဝဲန့ၣ်လၢာ်ဒံးဘၣ်ဒီး တၢ်ကအိၣ်ဒံးန့ၣ် ပှၤဃုရှဲလဲဘၣ်ဖၢမ့ၢ်နီၤ, ကန့ၣ်တၢ်ကစီၣ်န့ၣ် ဟဲထီၣ်ပိာ်ထွဲဝဲတၢ်ကွ့ၢ်ကွ့ၢ်န့ၣ်လီၤနီၤ. ဒီးယကစးတဲဘၣ်တၢ်ဖဲမဟါန့ၣ် ဒုၣ်ဒါသုးမီၤစိရိၤအတၢ်သံစရီမဟါဒ်န့ၣ် အိၣ်ဝဲဒၣ် တစှၤကဝီၤက့ဘၣ်နီၤ, လၢပဝဲဒၣ်ပၢဆှၢကရူၢ်ရဲပၤန့ၣ် အိၣ်နီတဂၤဘၣ်နီၤ, မ့ၢ်တၢ်ကစီၣ်မုာ်လီၤနီၤ. ဖဲဝဲဒၣ် တၢ်လီၢ်န့ၣ် စးထီၣ်ဆၢကတီၢ်ဖဲပကိ မူဝ့ၢ်န့ၣ်နီၤ, ဖဲမူဝ့ၢ်န့ၣ် မဟါပပာ်ဖျါန့ၣ် သံဝဲဒၣ်အဂၤ 70 လံနီၤ, ဒီးတဂီၤတနံၤညါအပာ်ဖျါဒီး 32 ဂၤ, အမ့ၢ်ခဲလၢာ်အတၢ်သံန့ၣ် သံဝဲ 100 ဘျဲၣ်နီၤ. ဟဲပာ်လီၤတၢ်စုကဝဲၤန့ၣ် ပှၤတဘျုးညါမ့ၢ်နီၤ, တၢ်ခဲလၢာ်န့ၣ် သံဝဲ 100 ပာ်ဖျါထီၣ်ဝဲဒီး မဟါန့ၣ်ပာ်ဖျါ 70 လီၤ ခဲန့ၣ် အိၣ်ဒီး 32 ဂၤနီၤ, ဒီးဟဲပာ်လီၤတၢ်စုကဝဲၤဒီးခံဂၤ, ယိၤဒိၣ်ကီၢ်စဲၣ်လၢကိးကၤလီၢ်ကဝီၤန့ၣ် သံဝဲအဂၤ 20, ကမ့ၢ်ဝဲလၢတၢ်ကစီၣ်လၢပတဲခါအံၤလီၤနီၤ, ဒီးဖီၣ်သမူန့ၢ်ဒီးဝဲသၢဂၤနီၤ, ယိၤဒိၣ်ကီၢ်စဲၣ်လၢကၠီၣ်မဲန့ၣ် ဖီၣ်သမူန့ၢ်ဝဲဒၣ်ယဲၢ်ဂၤနီၤ, တလၢၤကီၢ်စဲၣ်ဖဲသံဖြူဇရပ် တၢ်ကစီၣ်တဘိလၢပှၤလဲၤခးလီၤဒီး drone မ့ၣ်ပိၢ်နီၤ, ပဝဲဒၣ် သုးတီညိသုးကျိၤနီၤ, တီညိသုးကျိၤတခးဝဲဒၣ်န့ၣ် သံဝဲဒၣ်ယဲၢ်ဂၤ, စကဲၣ်ကီၢ်ဒိၣ်လၢအယၤဒီးန့ၣ် သံဝဲသၢဂၤနီၤ, စကဲၣ်ကီၢ်ဒိၣ်လၢမိၢ်ယွၤန့ၣ် သံဝဲခံဂၤ, ဒီးလၢဆီကီၢ်စဲၣ်လၢမ့ဒၣ်အဝ့ၢ်န့ၣ် သံဝဲသၢဂၤ, ခဲလၢာ်မဟါန့ၣ် တၢ်သံ ဒီးအပာ်လီၤတၢ်စုကဝဲၤခဲလၢာ်န့ၣ် အိၣ်ဝဲအဂၤ 70 နီၤ, 70 ဝဲဒၣ်ဖဲယိၤဒိၣ်ကီၢ်စဲၣ်အဂၤ 20 လံနီၤ, လၢမိၢ်န့ၣ် 32 ဂၤန့ၣ် ပာ်ဖှိၣ်ဒီး 52 ဂၤလံနီၤ, ဒီးပာ်တၢ်စုကဝဲၤယသံဝဲပူၤဂၤပူၤဂၤယဲၢ်ဂၤ, ဝဲဒၣ်ကညီကီၢ်စဲၣ်, ကညီကီၢ်စဲၣ်မ့ၢ်နီၤ, တလၢၤကီၢ်စဲၣ်လၢကီၢ်သူလ့ၤပၢပြးလီၢ်ပှၤဖဲသံဖြူဇရပ်ဝဲဒၣ် သရိာ်ဝါပှၤလဲၤခးလီၤဝဲဂဲၤတၢ်လီၢ်ဒီး drone မ့ၣ်ပိၢ်မ့ၢ်နီၤ, ပှၤလဲၤခးတၢ်န့ၣ် မ့ၢ်ဒၣ်လၢပှၤထီၣ်တၢ်မၤလိဖိအသီလီၤနီၤ, ဒ်သိးကလဲၤစၢ်တဝၢ်မ့ၢ်နီၤ, အလဲၤစၢ်တၢ်မၤလဲၤတၢၣ်အိၣ်န့ၣ် တခါဖဲန့ၣ် တၢ်ဘၣ်န့ၣ် သံဝဲယဲၢ်ဂၤ တၢ်ကစီၣ်ပာ်ဖျါန့ၣ် ယတဲပျးဘၣ်လံနီၤ. ဒီးခဲလၢာ်န့ၣ် အိၣ်ဝဲဒၣ်အဂၤ 70 နီၤ, မ့ၢ်ဝဲလၢဝဲဒၣ်တၢ်ပၢဆှၢကရူၢ်ကရၢန့ၣ် ERO ဒီးဝဲဒၣ် PDF ကမျၢၢ်တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ်န့ၣ် တၢ်သံတၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်န့ၣ်လီၤနီၤ, မ့ၢ်ဝဲတၢ်ကစီၣ်လၢအမုာ်န့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤအံၤလီၤ. စံးဘျုးဘၣ်က့ၤ မိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လၢကီ မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.